ဒီပုၢ်ဝဲၢ်လၢမဟါကတနံၤ ယဟဲတဲပၠးသုဘၣ်ဃးတၢ်ကစီၣ်လၢ ဖိသၣ်ဖိအိၣ်ဖျဲၣ်လီၤသီသီဖိတဂၤ လၢအမိၢ်အပၢ်လဲၤတၢၤလီၤအီၤ ဒီးလဲၤဒွဲၣ်အူထီၣ်လၢ ပှၤဃိမံသွ့ ဖိတခါန့ၣ်အပူၤမ့ၢ်နီၤ အတၢ်ကစီၣ် ဒီးဖဲအစးသီသီခါဒုး အမိၢ်န့ၣ် တအၢၣ်လီၤတူၢ်လိာ်အတၢ်ကမၣ်ဘၣ်, တတဲဝဲဒၣ်လၢသးတၢ်ကမၣ်ဘၣ်. ဘျီဒုးန့ၣ် ည့ဝဲမ့ၢ်နီၤ, တဲလၢ သးဖိန့ၣ်သးတမၤတၢ်နီတမံၤဘၣ်. ဝဲဒၣ်လၢသးအိၣ်ဖျဲၣ်လီၤလီၤဒုးန့ၣ် သးအိၣ်ဖျဲၣ်န့ၣ် တဂၤလီၤ သးဝၤလဲၤတၢ်မၤ. ဘျီဒုးန့ၣ် သးကျံဘၣ်လီၤဒုးန့ၣ် အသံတဲဝဲကဒီးမ့ၢ်နီၤ. ဘၣ်ဆၣ်သနာ်က့ လၢခံဘီအည့ဝဲတန့ၢ်လၢၤဘၣ်, လၢခံဘီအပာ်ဖျါက့ၤဝဲတၢ်မ့ၢ်တၢ်တီသ့ၣ်တဖၣ်မ့ၢ်နီၤ. ဒီးအဝဲသ့ၣ်ဒီမါဝၤခံဂၤအံၤနီၤ ဖဲလၢအဝဲသ့ၣ်လဲၤ ဒွဲၣ်အူထီၣ်ဝဲဒၣ်အဖိလၢ မံသွ့ဖိ ပှၤဃိဝဲဒၣ်မံသွ့အလီၢ်တၢ်လီၢ်တလီၢ်န့ၣ်ဘျီဒုးန့ၣ်ယါ, အဝဲသ့ၣ်ဒွဲၣ်အူလီၤဒီးအစံၣ်လီၤ. အစံၣ်ဘျီဒုးန့ၣ်န့ၣ် ဖဲအသီ 20 မုၢ်ဃ့ၢ်လီၤ 2 နၣ်ရံၣ်န့ၣ်န့ၣ် ပလံာ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လၢခံဘီအဖီၣ်ချုးဝဲဒၣ်ပှၤခံဂၤ ဒီမါဝၤခံဂၤအံၤမ့ၢ်နီၤ. ဒီးဖဲန့ၣ်အဆၢကတီၢ်န့ၣ် ပလံာ်သ့ၣ်တဖၣ်န့ၣ် သံကွၢ်သမံသမိးအီၤ ဒီးတဲဝဲဒၣ်လၢ ဖိသၣ်အမိၢ်တဂၤန့ၣ်မ့ၢ်နီၤ အတဲဝဲဒၣ်လၢ သးအိၣ်ဖျဲၣ်လီၤန့ၣ် သးအိၣ်ဖျဲၣ်လီၤတဂၤလီၤ. ဘျီဒုးန့ၣ် သးဝၤဟီဒုးန့ၣ် ဘၣ်လၢအလဲၤတၢ်မၤ ဒီးဖဲလၢအဝဲအိၣ်ဖျဲၣ်လီၤဝံၤသီသီန့ၣ် ခီဖျိလၢအခိၣ်မူအဃိသတးန့ၣ် အဝဲလဲၤကျံ အလဲၤကျံဒၢးဘၣ်ဝဲဒၣ်ဖိသၣ်ဖိတဂၤအံၤ အသးနါပှၢ်အဃိသတး ဖိသၣ်ဖိတဂၤအံၤန့ၣ် အသံမ့ၢ်နီၤ စးသီတဲပၠးဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်ကန့ၣ် ဒီးဖဲန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အတဲအီၤမ့ၢ်နီၤ, အတဲဝဲဒၣ်လၢ နမ့ၢ်တဲလၢနလဲၤကျံဘၣ်နဖိ ဒီးဘၣ်လၢအသးနါပှၢ်ဒီးအဝဲအသံယဲန့ၣ်အဃိသတးန့ၣ် ဖဲလၢတၢ်သမံသမိးဖိသၣ်ဖိတဂၤအံၤအဆၢကတီၢ်န့ၣ် ဖဲလၢအဝဲအသးနါပှၢ်လိၤန့ၣ် ဒ်သိးလၢတၢ်ဘၣ်ဒိဘၣ်ထံးသ့ၣ် ဒ်သိးလၢဘၣ်တမံၤမံၤန့ၣ် တၢ်မၤကွၢ်သမံသမိးန့ၣ် တၢ်တထံၣ်အီၤဘၣ်မနုၤအဃိလဲၣ်မ့ၢ်နီၤ ပှၤစံးဝဲဒၣ်အမိၢ်တဂၤန့ၣ် ဒီး ပလံာ်န့ၣ် စးတဲကဒီးဝဲဒၣ်လၢ ကသံၣ်သရၣ်တဲဝဲဒၣ်လၢ ဖိသၣ်ဖိတဂၤအံၤန့ၣ် အိၣ်ဖျဲၣ်လီၤန့ၣ် ဒ်သိးလၢ အက့ၢ်အဂီၤသ့ၣ်လၢပှဲၤခဲလၢာ်လီၤ. ဘီဒုးန့ၣ် အဖျါလၢအိၣ်ဆူၣ်အိၣ်ချ့လီၤ. ဒီးတကးဒံးဘၣ်န့ၣ် အကဲဝဲလၢဖိသၣ်ဖိတဂၤအံၤန့ၣ်န့ၣ် အအိၣ်ဖျဲၣ်လီၤဝံၤသံတဘျီဃီတမ့ၢ်ဘၣ်. အဝဲပလံာ်တဲပၠးဝဲဒၣ် လၢအဝဲဒၣ်ကသံၣ်သရၣ်န့ၣ် သမံသမိးဒီးစံးကွၢ်ဝဲန့ၣ် အဖျါထီၣ်ကဲန့ၣ်မ့ၢ်နီၤ. ဒီးဖိသၣ်ဖိန့ၣ် တသံတဘျီဃီမ့ၢ်နီၤ အသးသမူအိၣ်ဒံး ဒီး ဘၣ်သ့ၣ်သ့ၣ်လၢကသံၣ်သရၣ်မၤကွၢ်န့ၣ်မ့ၢ်နီၤ ဘၣ်သ့ၣ်သ့ၣ်ဖိသၣ်ဖိတဂၤန့ၣ် အိၣ်ဖျဲၣ်လီၤန့ၣ် ကအိၣ်လၢတၢ်ဘၢၣ်တီၤန့ၣ်မ့ၢ် ကအိၣ်ဝဲ 2 သီဒီးတုၤလီၤလၢ 5 သီအဘၢၣ်တီၤညါ. ဘၣ်မနုၤဃိလၢအတဲဝဲကဲလဲၣ်န့ၣ် ဖိသၣ်ဖိန့ၣ် အီဒံးဝဲဒၣ်အမိၢ်နုၢ်ထံဒံးမ့ၢ်နီၤ. ဒီးဖဲလၢဖိသၣ်ဖိတဂၤအံၤန့ၣ် ကသံၣ်သရၣ်သမံသမိးစံးကွၢ်အီၤန့ၣ်န့ၣ် ဖဲလၢအဝဲ ဘၣ်မနုၤဃိလဲၣ်န့ၣ် ခီဖျိလၢမိၢ်နုၢ်ထံသ့ၣ်တဖၣ်ဝးနုာ်လီၤလၢအဝဲအပှံၢ်ပူၤလီၤ. အပှံၢ်န့ၣ်ဟူးဂဲၤမၤတၢ်အဃိသတးန့ၣ် လၢအပှံၢ်အပူၤန့ၣ် အကဲဝဲ အဟၢဖၢအပူၤန့ၣ်အိၣ်ဝဲဒၣ်ဒီး အအ့ၣ်မ့ၢ်နီၤ ခီပညီန့ၣ် ခီဖျိအဝဲအီတ့ၢ်ဝဲမိၢ်နုၢ်ထံအဃိသတးန့ၣ် အကဲဝဲဒၣ်လၢ ပှံၢ်သ့ၣ်တဖၣ်ဟူးဂဲၤအဃိသတးန့ၣ် ကဲထီၣ်ဝဲဒၣ်အအ့ၣ်အဆံၣ်န့ၣ်အိၣ်ဝဲမ့ၢ်နီၤ. တၢ်စံးကွၢ်သမံသမိးန့ၣ် တၢ်ထံၣ်န့ၢ်ဝဲမ့ၢ်နီၤ လၢဖိသၣ်ဟၢဖၢပူၤန့ၣ် အအ့ၣ်အိၣ်ဝဲအဃိသတးန့ၣ် ခီပညီန့ၣ် ဖိသၣ်ဖိတဂၤန့ၣ် အအီတ့ၢ်ဘၣ်ဝဲဒၣ်မိၢ်နုၢ်ထံဝံၤလံမ့ၢ်နီၤန့ၣ် ဖဲန့ၣ်ဘျီဒုန့ၣ် လီၢ်ခံဘျီ ဖိသၣ်အမိၢ်တဂၤအံၤန့ၣ် အဝဲက့ၤတဲပၠးကဒါက့ၤဝဲဒၣ်တၢ်မ့ၢ်တၢ်တီမ့ၢ်နီၤ. အတဲဝဲဒၣ်လၢ ဖဲလၢဖိသၣ်ဖိတဂၤအံၤန့ၣ် အအိၣ်ဖျဲၣ်ထီၣ်ဝံၤလီၢ်ခံဘျီဒုန့ၣ်ယါ အတၢ်ဆိကမိၣ်ဝဲ ဆိကမိၣ်ဝဲလၢဖိသၣ်ဖိတဂၤအံၤ အကဟံးဝဲမူဒါဒီးကကွၢ်ထွဲဝဲဒၣ်အဂီၢ်န့ၣ် ဟံးဝဲမူဒါတန့ၢ်ဘၣ်မ့ၢ်နီၤ ကွၢ်ထွဲဝဲတန့ၢ်ဘၣ်. အဃိသတးန့ၣ် အဝဲ သးဟးဂီၤအစ့ညံကဲန့ၣ်မ့ၢ်နီၤ. ဒီးလၢခံန့ၣ် အမိၢ်တဂၤမၤအဖိကဲလဲၣ်န့ၣ်န့ၣ် အတီၣ်ထီၣ်ဝဲလၢအသးနါပှၢ်လိၤဘျီဒုန့ၣ်န့ၣ် အဝဲ မၤတံၢ်ဝဲ ဆီၣ်တံၢ်ဝဲဒၣ်ဒီး အကဲဝဲဒၣ် ယၣ်မ့ၢ်နီၤ. ဘျီဒုန့ၣ် ဖိသၣ်တဂၤန့ၣ် ကသါတန့ၢ်လၢၤဘၣ်လီၤဒုန့ၣ် ဖိသၣ်တဂၤန့ၣ် အသံမ့ၢ်နီၤ. လီၤသးကညီၤတပှၢ်လီၤနီၤ. ဒီးလၢခံဘျီဒုန့ၣ် ဖိသၣ်ဖိတဂၤအံၤအကၠိၣ်န့ၣ် လၢခံမၤဝဲကဲလဲၣ်န့ၣ် အလဲၤထၢနုာ်လီၤဝဲဒၣ်လၢ ပှၤဃိဝဲဒၣ်မံသွ့ဖိတၢ်လီၢ်မ့ၢ်နီၤ. ဒီးဖဲန့ၣ်ဝံၤလီၢ်ခံန့ၣ်ယါ ပလံာ်ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲမၢဝဲဒၣ်ပှၤဒီမါဝၤခံဂၤအံၤက့ၤ သယုၢ်ဆီၣ်ပၠးကဒါက့ၤမ့ၢ်နီၤ. မ့ၢ်အမၤအဖိအပိစၢ်ကဲလဲၣ် မံနီၤကဲလဲၣ် မၤဆီၣ်တံၢ်ဝဲကဲလဲၣ်မ့ၢ်နီၤ. အမၢအက့ၤသယုၢ်ဆီၣ်ပၠးကဒါက့ၤဝဲမ့ၢ်နီၤ. ဒီးဖဲလၢပှၤမၢသယုၢ်ဆီၣ်ပၠးကဒါက့ၤလီၤဒုန့ၣ် အမိၢ်တဂၤန့ၣ်ယါ မ့ၢ် ခိၣ်မူနၢ်မူ အမ့ၢ်ၡီး အမ့ၢ်အဝဲမူဝီလီၤရံၤဖဲန့ၣ်မ့ၢ်နီၤ. ဘျီဒုပှၤဘၣ်ဆီၣ်လၢလံာ်ဖိပူၤမ့ၢ်နီၤ ဖဲတၢ်ဂီၤပူၤပကထံၣ်မ့ၢ်နီၤ အဝဲအိၣ်ဝဲဒၣ်လၢလံာ်ဖိပူၤဖဲန့ၣ်မ့ၢ်နီၤ. ဒီးဖဲလၢဖိသၣ်ဖိတဂၤအံၤသံဝံၤလီၢ်ခံဘျီဒုန့ၣ် အသ့ၣ်ဒီမါဝၤခံဂၤန့ၣ် အမၤဝဲကဲလဲၣ်န့ၣ် အဖၢနုာ်လီၤဝဲဒၣ်အဖိတဂၤအံၤလၢအကဲဝဲဒၣ်ဆ့အပၢ်ယီၢ်ကိာ်ပူၤမ့ၢ်နီၤ. ဒ်သိးပထံၣ်လၢတၢ်ဂီၤတခါအံၤပူၤ ဆ့ပၢ်ယီၢ်ကိာ်ပူၤလီၤဒုန့ၣ်န့ၣ် အဝဲသ့ၣ်လဲၤဝဲဒၣ်လၢ တယံၤတဘူးဒီး အဝဲသ့ၣ်အိၣ်န့ၣ်အိၣ်ဝဲဒၣ်ဒီး အဝဲဒၣ် ကထံၣ်ပီၣ်ကျိးဖဲန့ၣ်မ့ၢ်နီၤ ပှၤမၤဝဲဒၣ် ပှၤဃိဝဲဒၣ်မံသွ့အိၣ်တၢ်လီၢ်ဖဲန့ၣ်န့ၣ် ဖဲန့ၣ်ဘျီဒုန့ၣ် အဝဲသ့ၣ် အလဲၤတုၤဘျီဒုန့ၣ် ဃုဝဲဒၣ်သံၣ်မုၢ်ခံဝါမုၢ်ခံမ့ၢ်နီၤ ဃုဝဲဖဲန့ၣ်ကအိၣ်ဝဲနွံဘိဃိးဘိဖဲန့ၣ် ဖဲလီၤဒုန့ၣ် အဝၤန့ၣ် အကဲဝဲဒၣ် လဲၤဟံးန့ၢ်ဝဲဒၣ် စဲးကၢၢ်အသိ ဘျီဒုန့ၣ် အမၤဘၣ်ကၠီၣ်ဝဲဒၣ်တၢ်ကံးညာ်တစဲးဖိလီၤဒု ဟဲက့ၤဒွဲၣ်အူထီၣ်ဝဲမ့ၢ်နီၤ. ဟဲက့ၤမၤကဲၤထီၣ်ဝဲဒ်န့ၣ်မ့ၢ်နီၤ. ဘၣ်ဒီးလၢခံဝဲမူကဲၤလီၤဒ်န့ၣ် အဝဲဖုၣ်နုာ်လီၤဝဲဒၣ်အဖိတဂၤအံၤလၢ မံဖိကိာ်ပူၤမ့ၢ်နီၤ, ဖဲလၢပှၤဃိဝဲဒၣ် မံသွ့ဖဲန့ၣ် အလဲၤဖုၣ်နုာ်လီၤဝဲဖိသၣ်ဖိတဂၤဖဲန့ၣ် ဒီးဖဲဖုၣ်နုာ်ဝဲဒၣ်အဖိလၢမ့ၣ်အူကျါဝံၤလီၤဒီး အဝဲသ့ၣ်ဒီမါဝၤခံဂၤသနာ်က့န့ၣ် ဒဲထီၣ်စဲးကၢၢ်လီၤဒီးစံၣ်က့ၤလီၤမ့ၢ်နီၤ. အဃိသတးန့ၣ် ခီဖျိလၢအဝဲသ့ၣ်ဒီမါဝၤခံဂၤန့ၣ် အဟးမၤအဖိကဲကဲအဃိသတးန့ၣ် လၢခံဝဲပလံၤန့ၣ် အဖီၣ်ဝဲဒၣ် အဝဲသ့ၣ်ဒီမါဝၤအံၤခံဂၤလၢာ်လီၤမ့ၢ်နီၤ. အဃိသတးန့ၣ် ဒ်သိးလၢထံကီၢ်တၢ်ဘျၢသဲစးအသိးန့ၣ် အပလံၤသ့ၣ်တဖၣ်န့ၣ် လဲၤဝဲဒ်တၢ်ဘျၢတၢ်သိၣ်တၢ်သီအိၣ်ဝဲအသိးလီၤမ့ၢ်နီၤ. အဃိသတးန့ၣ် မ့မ့ၢ်က့ၤကွၢ်ကဒါက့ၤမ့ၢ်နီၤ ဒီပုၢ်ဒီဝဲၢ်ဧၢနီၤ, နဆိကမိၣ်ကွၢ်စၢ်ပၠး ဖိသၣ်ဖိတဂၤအံၤ ကဟဲအိၣ်ဖျဲၣ်လီၤအဂီၢ်န့ၣ်နီၤ, အဘၣ်ဒုးဝဲညါခွံလါညါ, ဒီးတၢ်လၢယမိၣ်သးတဲန့ၣ်နီၤ အဝဲမ့ၢ်တလီၤကီဘၣ်ဟီဒုန့ၣ်န့ၣ် လၢအစးသီသီခါန့ၣ် တလိၣ်ဟံးဘၣ်မ့ၢ်နီၤ. ဒီး ခဲဟီဒုန့ၣ် အကဲဝဲဟံးဝဲဘျီဒုန့ၣ် ဒုးထီၣ်ဝဲ ဝံဝဲလၢ အမိၢ်ပှၢ်လိၤန့ၣ် ခွံလါ တုၤလၢအိၣ်ဖျဲၣ်လီၤဒုန့ၣ် အက့ၤမၤကဒါက့ၤဝဲကဲနီၤ အသးဖးတူၢ်ညါ, အကဲမိၢ်ပၢ်ကဲလဲၣ်ဒု ယဲဒု နၢ်တပၢၢ်လၢၤဘၣ်နီၤ. ပဝဲဒု ပဖိအိၣ်ဖျဲၣ်လီၤဒုန့ၣ်ယၤ ဘၣ်ထဲကဘၣ်တမံၤမံၤ ကဆိၣ်က့ဆါဘီန့ၣ် ဘၣ်ဘၣ်လူၤကွၢ်ထွဲဘၣ်လူၤကဟုကယာ်ညါနီၤ. မ့မ့ၢ်အဝဲသ့ၣ် ဒီမါဝၤခံဂၤဒု မ့ၢ်တၢ်ဆိကမိၣ်ကဲလဲၣ်ဒု တနၢ်ပၢၢ်ဘၣ်မ့ၢ်နီၤ. အဃိသတးန့ၣ် ယထံၣ်တၢ်ကစီၣ်တခါအဃိသတး ယအဲၣ်ဒိးဟဲတဲပၠးက့ၤလၢသမုၣ်သကိးအဂၤသ့ၣ်တဖၣ်အအိၣ်, ဒီးပတဆိကမိၣ်လၢ်လၢပပှၤတဝၢပူၤ ပပှၤကညီဖိကျါဒု တၢ်ကါအံၤ အသုတကဲထီၣ်သးတဂ့ၤမ့ၢ်နီၤ. မ့ၢ်ကဲထီၣ်ဒု တလီၤတကဲဒ်သိးတၢ်သူၣ်မုာ်သးမုာ်အီၤနီၤ. အဖိသၣ်ဖိသ့ၣ်န့ၣ်က့န့ၣ် အကဲထီၣ်ပှၤကညီဖိဒီး ဘၣ်သးအိၣ်မူက့မ့ၢ်နီၤ. ကဲအမိၢ်အပၢ်ဒု တန့ၢ်ဘၣ်ဝဲဒၣ်မိၢ်ပၢ်တၢ်အဲၣ်တၢ်ကဟုကယာ်ဘၣ် ဘၣ်ဒီးအမိၢ်ပၢ်န့ၣ်က့ လၢခံကတၢၢ်မၤသံကဒါက့ၤအီၤမ့ၢ်နီၤ. အလီၤသးကညီၤတပှၢ်လီၤမ့ၢ်နီၤ.